နံၤညါ ပဟဲအီၣ်မိၢ်, ပဟဲအီၣ်မိၢ်ဒီဒူၣ်နီၤ, ပှၤကတ့ကနိဘၣ်လီၤ. ဒီဒူၣ်ဒီထၢဒီး အဝဲ မ့ၢ်ဒီး ပှၤခဲလၢာ်ခဲဆ့ဟဲအီၣ်ဝံၣ်လံလဲၣ်နီၤ, မ့ၢ်တဟဲအီၣ်ဒီး ဟဲမုာ်မးနီၤ, မၤတၢ်ဟဲအီၣ်တၢ်ဒီးနီၤ, ခီဒံ ဒီဒူၣ်. အဝဲတမုၢ်တကိးသ့ၣ်နီၤ, ပှၤကတ့ကနိဘၣ်နီၤ, ဝဲ မ့ၢ်ဒီးကကၠီၤလီၤ ဝဲဒၣ်ကစၢၢ်ကလိခိၣ်ယဲလီၤနီၤ, ကစၢၢ်ကလိလီၤမ့ၢ်ဒီး တၢ်လီၢ်တၢ်ကျဲအံၤ, အဝဲညီကတ့ကနိဘၣ်နီၤ, ဒီဒူၣ် အီၣ်လံ တမုၢ်တကိး အီၣ်လံ, အီၣ်လံ, တ့ၢ်မး, တၢ်သူလဲလဲ ခးဖိ, အီၣ်ပိာ်ဖိလီၤဝဲဒံး. ကိးသ့ၣ်နီၤ, လဲၤအီၣ်မူဟဲက့ၤလံနီၤ, အီၣ်ဝံၤလံနီၤ, လီၤဘဲလံ, မ့ၢ်နီၢ်ဒိတန့ၢ်ဒီး အဝဲ ကၢၢ်ကပၤလံနီၤ, ကကးလံနီၤ, အီၣ်ဝံၤယမးနီၤ, သ့ၣ်ညါကစၢၢ်ခိၣ်ဒီး ပှၤကစၢၢ်အီၣ်မူဒီးဝဲ ထီၣ်ညါတၢ်ကပီၤ မ့ၢ်ဒီး တၢ်ဒိးတၢ်လၢ် ဒီးဘံတၢၢ်ဘံယၤ ဒီး တၢ်ဆံၣ်ထံ ဒိၣ်ဒိၣ်ဆံးနီၤ, အိၣ်တၢ်ကျါန့ၣ်နီၤ, ကကးလံတမုၢ်တကိး ကဲ, တမုၢ်တကိးလံ, ကွၢ်တၢ်မုၢ်တမုၢ်တကိး ဃ့ၣ်ဃ့ၣ်ဘၣ်ယၤ စံးဘျုးစံးဖှိၣ်သုတလၢာ်စၢၤဘၣ်, FC ကိးဂၤဒဲးနီၤ, မၤသုအီၣ်အိၣ်ဆူၣ်ချ့ကိးဂၤဒဲး bye bye.